သံတဖၣ် လဲၤကွၢ်ကညီအဂီၢ် Facebook န့ၣ် နီၢ်ကဘီယူၤ ကလဲၤဃုာ်ဒီးက့ၤတုၤ တၢ်အံသၣ်ကညီ လၢပှၤဒိၣ်ခါဖဲဂီၤ ဘၣ်ဆၣ်ပာ်ဆူၣ်ထီၣ်တၢ် လဲၤတုၤလၢအမဲရကၤ တၢ်အံၤထဲတဘျီ အမဲရကၤဟဲဖီ ကစီၤပှၤကညီ စံးတၢ်ကွၢ်ထံခီခီ တနီၤကလဲၤလီၤ တနီၤဒီးကအိၣ်တီ တနီၤကဲထီၣ်တၢ်ကီ အိၣ်တ့ၢ်လၢတၢ်ဖးဖီ မ့မ့ၢ်ပှၤခီဖျိခီ တဲတၢ်ဘၣ်ယိၣ်ဘၣ်ဘီ တလဲၤဒီး ဘၣ် နမ့ၢ်မၤဒီးမဲာ်တဖျၢၣ်ဒုး မ့ၢ်ဒီး ထံဆး နကလုၢ်ဆ့လီၤဝဲတစဲးမး နမ့ၢ်မၤလၢမဲာ် လၢမုၢ်ဒီးဖးတံၢ်ဂီၤ ဟီၣ်ခိၣ်မ့ၢ်စံတဖၣ် အဲၣ်ဒိးလဲၤအမဲရကၤ တဲဝဲဒၣ်သုးခိၣ်တၢ်စုယ့ၣ်နီၤ ဒီပုၢ်ဝဲၢ်သ့ၣ် နသုကနၣ်တၢ်သးဝံၣ်မ့ၢ်ဧါ, ဟဲဒဲန့ၢ်အစုယ့ၣ်နီၤ, ဟဲဒဲန့ၢ်သုးခိၣ်တၢ်စုယ့ၣ်မး တၢ်အံသၣ်ကညီ လၢပှၤဒိၣ်ခါတဲဂီၤ ဘၣ်ဆၣ်ပာ်ဆူၣ်ထီၣ်သး တုၤလၢအမဲရကၤ ဟဲဒဲန့ၢ်သုးခိၣ်တၢ်စုယ့ၣ်နီၤ ဒီပုၢ်ဝဲၢ်သ့ၣ် ကလံၤတမုာ်ဘၣ်တစဲး ဟဲဂံၢ်ဘါမး Life has its own recipe, or maybe not. Go to college. ကနၣ်လၢခံဘ့ၣ်တဘ့ၣ်နီၤ, ဂ့ၤခါန့ၣ်တမျိုး, အဝဲသးဝဲဒၣ်ပှဲၤန့ၣ်ဘၣ်လံဧါဒီး, တဲက့ၤတၢ်ကစီၣ်ယၤ, တၢ်ကစီၣ်တအိၣ်လၢၤဘၣ်, တၢ်ဝံတဟီမုာ်တၢ်ဟီ, မၤလၢ မ့ၢ်ဘၣ်တဲတၢ်ကစီၣ်ဘ့ၣ်တၢ်ကစီၣ်တဂၤဘၣ် တဲတကိးတၢ်တဲန့ၣ် အသ့ၣ်တဖၣ်အံၤ တဟဲဟံးဂံၢ်ဘါနၤအါယၤ, အဖံအံၤအတၢ်ကိးတတြီ, အမဲရကၤကစၢ်ပှၤလီၤ, ယဖိယမါဂဲၤထီၣ်ဂ့ၤလီၤ, ဘၣ်လၢမ့ၢ်တုၤမ့ၢ်ဘၣ်အိၣ်တီ, ပှၤတနီၤစံးနမ့ၢ်လဲၤဒီး, နကဲနကဲ commando လီၤ. ယဖိယမါမ့ၢ်ထံယွၤလီၤ, တၢ်အံၤမ့ၢ်တၢ်ကိးလၢယဂီၢ်, တၢ်တဘျီအံၤတၢ်ကိးနၤလဲၣ်, ယဖိယမါကလဲၤဖဲလဲၣ်, လၢနကစၢ်ယွၤပာ်ကွံာ်အီၤ, အမဲရကၤကထံၣ်ဖးလီၤ, တၢ်တနီၤစံးနမ့ၢ်လဲၤခီ တနီၤစံးယၤတမ့ၢ်တၢ်ညီ, ပူယဲကသ့ဘၣ်တဘၣ်လၢ, တၢ်တၢ်ဂ့ၤဝံၤလၢယဂီၢ်, အိ ယပၢ်ယွၤဧၢ, တၢ်ဝံန့ၣ်စံးယၤ, တၢ်ကလုၢ်ကစၢ်, တၢ်တီလၢတၢ်မ့ၢ်တၢ်လီၤ, တၢ်တဘျီအံၤအိၣ်ဖဲအံၤဧၢ, မၤစၢၤယၤကသ့ဝဲလၢ ယဖိယမါမ့ၢ်အိၣ်တ့ၢ်ဒီး, ကစၢ်မ့ၢ်ယၤစ့ၢ်ကီးပယီၤ, ကဘီယူၤဂၤမ့ၢ်လၢတခီ, ယဖိခွါမၤစၢၤသ့နၤလီၤ. အမဲရကၤမ့ၢ်ဘၣ်တၢ်ကီ, ကဲက့ၤအိၣ်လၢယသဝီ. တၢ်ဒီး မုၣ်ကနီၤကနၣ်ဝဲဒီး မုၣ်ကနီၤမံခံဝဲတနီၤလံဧါသၢ သုးခိၣ်ဒိၣ်တဲဧၢ, မံခံလီၤဝဲလိၣ်ဘၣ်. မုၣ်ကနီၤကနၣ်မုၣ်ကနီၤမံခံ, နမ့ၢ်ကနၣ်လၢ နမ့ၢ်ပှ့ၤအီၤလၢတၢ်အဲၣ်တၢ်သးဝံၣ်ဒီး မုၣ်ကနီၤကနၣ်မုၣ်ကနီၤဃီ. တၢ်တဘျီအံၤအကိးနၤလဲၣ်, ယဖိယမါကလဲၤဖဲလဲၣ်, တၢ်လၢကစၢ်ယွၤပာ်ဃုာ်အီၤ, အမဲရကၤကထုးဖးလီၤ, ကကနၣ်စံယၤလဲၤစးဃီ, ကနၣ်စံယၤကမ့ၢ်တၢ်ညီ, ဃုယကတဲဘၣ်တဘၣ်လၢ ပှၤလၢတၢ်ဟဲဝံၤလၢယဂီၢ်, အိ ယပၢ်ယွၤဧၢ, နဟူနဲစ့ဧါ, တၢ်ကအုကစွါ, သီတီလၢတၢ်မ့ၢ်တၢ်လီၤ, တၢ်တဘျီအံၤအိၣ်ဖဲအံၤဧၢ, နမၤစၢၤယၤကသ့ဝဲလၢ ယဖိယမါမ့ၢ်အိၣ်တ့ၢ်ဒီး, ကစၢ်မ့ၢ်ယၤစ့ၢ်ကီးပယီၤ, ကဘီယူၤဂၤမ့ၢ်လၢတခီ, ယကွၢ်ကွၢ်မၤစၢၤက့ၤနၤလီၤ, အမဲရကၤမ့ၢ်ဘၣ်တၢ်ကီ, ကဲက့ၤအိၣ်လၢယသဝီ. တၢ်ဝံၤခါအံၤ လိုအပ်တယ် လိုအပ်တယ် သ့ၣ်ညါကဘၣ်ပာ်သးကွၢ်ယါဘၣ်ဒံး, နမ့ၢ်လံဧါ, တၢ်ဝံၤ OK ဒီး တၢ်မၤကယဲလီၤ, OK အိၣ်ဒီဒူၣ်ဒံးဧါ တၢ်သးခဲန့ၣ် မ့ၢ်မၤလၢတၢ်အဲၣ်တၢ်သးဝံၣ်ဒီး မုၣ်ကနီၤဟီ ယတဲနၤ မၤမုာ်နီၢ်ယံၤ, မ့ၢ်မၤလၢတၢ်သးဝံၣ်ကန့ၣ်အီၤဒီး ပှၤကနၣ်ဒီးပှၤမံခံ, ခိၣ်တိတဲာ် မၤမုာ်နီၢ်ယံၤ တဲနၤ. မ့ၢ်လၢ တၢ်မုၣ်ကနီၤသးဝံၣ်ပှၢ်, နဘၣ် စံးလၢတၢ်မုာ်သကိးဝဲ လၢပထံကီၢ်, ဖဲလဲၣ် တၢ်ကအိၣ်ထီၣ် လၢပကလုာ်ကျါ, ယံာ်မး တၢ်ဒုးတၢ်ယၤ ဘၣ်ဒီး ယတဲမုၣ်ကနီၤဘၣ် ယတဲအီၤ ဟဲဟ့ၣ်ဂံၢ်ဘါဝဲဒၣ်သုးခိၣ်ဒိၣ်တဲဒီး ဘၣ်ဒီးမံခံလံ, ခိၣ်တဲမၤ တၢ်ဒုးတၢ်ပာ်ပှၤအံၤ, ဆၢကတီၢ်တုၤဃီလံ, ဆၢဖိက့ၤပသွံၣ်, ယဲဒၣ်သုအိၣ်ကဖိဖိ, ပကဘၣ်ယိၣ်ကွံာ် ပတၢ်သးဝံၣ်, ပကဘၣ်ယိၣ်ကွံာ် ပတၢ်သးအ့ၣ်, ပတၢ်သးအ့ၣ်, တၢ်ယုၢ်လၢ်ကွံာ်, ပကလုာ်ကီၢ်, ပမိၢ်လၢကဝံၤ, ဘၣ်ထံၣ်လီၤတဘျီ, ဘၣ်ပလီၢ်ပၢ် ပကတီၢ် အမါမၤဒိၣ်ဘၣ်နကလုၢ်ကဲ, မၤဒိၣ်ဘၣ်နကလုၢ်ကဲလဲၣ်, တၢ်သးဝံၣ်ဒိၣ်န့ၢ်နကလုၢ်မး. ပှၤမံတဒၢနၤလၢၤဒံးဧါ, ဟဲဖျါတၢ်ဂၤလၢ ကနၣ်မ့ၢ်တဘၣ် သ့ၣ်နၤ အခါတဘၣ်အဃိန့ၣ် ပဘူးပတီၢ် ပကမၤနိကွံာ် ပတၢ်သးကွံ, ပကဘၣ်ဘၣ်တ့ၢ်ကွံာ် ပတၢ်နၢ်ဟ့, ပကထံၣ်သကိး ပထံဖိတၢ်သဘျ့ တၢ်မုာ်တၢ်ခုၣ် What's up, what's up? ဒိခွါစ့တံၢ်န့ၣ်, ဒိခွါစ့ဖးန့ၣ် တိၢ်တဲလၢမဲကၤဝဲန့ၣ်စ့တံၢ်ဒီး ဝဲဖးန့ၣ် ဖးန့ၣ် တနၢ်ဟူဝဲ DKBA သုးခိၣ်သးရၣ်နီတဘျီ နၢ်ဟူဝဲတဘျီညါ ဒ်ပှၤဖးန့ၣ် တနၢ်ဟူဘၣ်သုးခိၣ်တိၢ်တဲသးရၣ်နီတဘျီ နၢ်ဟူဝဲတဘျီထံ လၢနဂီၢ်န့ၣ်ဖးန့ၢ်ယၤန့ၣ် ကနၣ်မုာ်တံၢ်ဒီး လၢနဂီၢ်န့ၣ်ဖးန့ၢ် ဖးန့ၢ်ဝဲသ့ၣ်, ဖးန့ၢ်ဝဲသ့ၣ် တိၢ်တဲဖးန့ၢ် လၢနဂီၢ်န့ၣ်ဖးန့ၢ်နီၤ ဒီး ယဲန့ၣ် အသးဝံၣ်ဒၣ်န့ၣ် ဒ်သိးလၢ အလီၤတူၢ်လီၤတဲာ်အိၣ်ကဲးကဲးဧါ အိၣ်မံၤမံၤတကဲး လၢန့ၣ် ပှၤမၢလီၤသုးခိၣ်တိၢ်တဲဘျီကဲ DKBA ဖးန့ၢ်ဒီး ပှၤတဂၤကစၢ်သန့အဃိ DKBA သုးခိၣ်ဒိၣ်စိ ပှၤဝဲဒၣ်ဒီးလီၤတူၢ်လီၤတဲာ်လၢအဂၤတအိၣ်နီတမံၤလၢၤဘၣ်န့ၣ် က့ၤလီၤ ဝဲဖးန့ၢ် ဖးန့ၢ် ဒီးမုၣ်ကနီၤပာ်တ့ၢ်နၤဝဲ ဖးန့ၢ်လၢ ကဲဒ် ကနၣ်မုၢ်မုၢ်န့ၣ် ဟဲဂ့ၤဘၣ်ဒီး ဟဲဂ့ၤဘၣ်ဖးန့ၢ်ဒီး DKBA သုးခိၣ်တိၢ်တဲာ်အသးဝံၣ်ဒၣ်မး ပှၤကူဒီးဝဲ ဟ့ၣ်ဂံၢ်ဘါ နီၤ ဟ့ၣ်ဂံၢ်ဘါ ဟ့ၣ်ဂံၢ်ဘါ တရ့ဂ့ၤဘါဒ်တိၢ်တဲာ်သးဝံၣ်ဒၣ် သးတဖှံနီၤကဲဒၣ် ပတဲသးဝံၣ်ဒီး ယတဲနၤ မၤဝဲမ့ၢ် okay ယဲ မၤဝဲမ့ၢ်မုာ်နီၢ်ယဲ သးဝံၣ်ဒၣ်ဒီး ပာ်မဲာ်သးမ့ၢ်မုာ်နီၢ်မး မ့ၢ်ကၤဝဲန့ၣ်စ့တံၢ်ဒီး ဖးန့ၢ်ဒီး မ့ၢ်ကၤဝဲန့ၣ်လီၤဂာ်လၢ DKBA သုးခိၣ် ဖးန့ၢ်ပယီၤတၢ်ဖဲန့ၣ်လီၤဒီး ယိၤ သုးခိၣ်တိၢ်တဲာ် မ့ၢ်ကၤဝဲန့ၣ် လီၤဂာ်လၢ BGF လၢ DKBA ခးသံ BGF ဟံးန့ၢ်ဝဲဒၣ် ဟ့ၣ်လီၤက့ၤနၤဒီး ဟးတဲကျိန့ၣ် တတဲလံလၢဖးန့ၣ်န့ၣ် ဘၣ်လီၤယသး ယဲ ဖးန့ၣ် လၢအမဲရကၤ တၢ်ဖျၢၣ်လၢနဖှံးထီၣ်ဝံၤလံဒီး သုးခိၣ်သိၣ်တဲာ်န့ၣ် နဖှံးထီၣ်ဝံၤလံဒီး နကမၤပှဲၤဝီလၢတၢ်သးအုးယုၢ်န့ၣ် နဒီယုၢ်တဂ့ၤဒီး လၢနပြ့သးကနၣ်ဝဲတမုာ်လၢၤဘၣ် ပြ့သးမၢနမၤတၢ်သီဖျၢၣ် ပကနၣ်ဘၣ်မၢနမၤလၢသီလံ ကမၤလံ မ့ၢ်နသးအုးလၢ ပယီၤကျိာ်လၢပှိၢ်ကျိာ် လၢယိၤကျိာ်ဖျၢၣ် ဖးန့ၣ် ဖးန့ၣ် ဝဲယကဲလံ ယဘၣ်ထံကလၢာ်လီၤ ကဘၣ်ကိးဖဲလီၤ battery လၢဝဲတၢ်န့ၣ် ဘၣ်တဲအီၤတၢ်ကစီၣ်အံၤဒီး နမၤ battery လၢတဂ့ၤဒီး နဝဲနပြ့သးအိၣ်ခိးနၤ ဘၣ်သးနၢ်ဟူတဲအီၤတၢ်ကစီၣ်ဖးန့ၣ် ကိးဂၤပြ့သး ယ battery ကလၢာ်ကပ့ၤလဲလီၤနီၤ OK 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 ကုနၢ်နီၤ ဘၣ်နမၤယ phone ဘဲလၢ မၤကွဲး OK OK ဘၣ်ကုနၢ် ဖိသၣ်မုၣ်ဒဲးထီၣ်ယဲမၤတဘၣ်ဘၣ်